ကွၢ်ဘီဝဲကုအါ အစ့မုၢ်ကဲအီၣ်ကိးဝဲဘၣ်ပှၤဝဲ အဘၣ်ကွၢ်န့ၣ် တၢ်သီဘ့ ဝဲငီၢ်ဘ့ၣ်အကီၢ် ယဲကီၢ်ဘ့ၣ်အဘၣ် လဲၤလံအီၤ တအါဒံးအီၤ တပၢၤဒီဖျၢၣ်ညါ လဲၤလံအီၤ ဖါတံၢ် ဒၢထူၣ်စ့ၢ်ကီး နခါနံၤလီၤကၠီ လၢန့ၣ်ပလဲၤဘၣ်ကရၢကရိထီၣ်ပသးန့ၣ် နဲတုၤလံဧါ, ဒီးဝဲကျါလဲၤက့ၤဖျီၣ်, ကၠီပှၢ်ဟဲလီၤလံန့ၣ်, အခုအဖးယံၤအံၤ, မ့ၢ် ဒီးဂ့ၤရၣ်ဒီးနီၤ ဝဲဒီး တၢ်လီၢ်တၢ်ကျဲဟဲ, လဲၤတိၢ်အမွဲသၣ်သံသိဒ့ၣ်အမွဲသၣ်န့ၣ် ဖျီၣ်မွဲသၣ်လၢသံၣ်ပူၤ, အီၣ်တဘျီဘၣ်လံ, အီၣ်တဘျီန့ၣ်ဒ့ယါန့ၣ်ဟီ, ဒီးနတဂၤဃုလီၤနီၤ လၢတၢ်ခံပူၤလီၤန့ၣ်မ့ၢ်, မ့ၢ် လဲၤလံ, ပှၤကညီလဲၤလီၤပာ်စၢၤတနီၤလံနီၤ, အိၣ်သ့လီၤနၤယါလီၤနီၤ, နတၢ်ဝဲလီၤဃုလီၤမ့ၢ်က ဖးက့ၤကးဝဲ နဟဲဘူးကတုၤလံအံၤတဲ, ဒီး ဃုအတၢ်လံဧါ, အဒဲအိၣ်ဖဲလီၤဟီယဲနီၤ, ဖံလံမိၢ်ဖျဲၣ်နတဲနီၢ်ဘီနီၢ်ထိ, လဲၤကွၢ်ထုဧါ, ထုဘၣ်ကွၢ်အံၤ လဲၤယဲမ့ၢ်လဲၤ, ပကလဲၤကွၢ်လိဒီးထုနီၤ, တဲနၤ ဘၣ်ကွၢ်ဒ်လဲၣ်, သိရၣ်အံၤ ဘုဘၣ်ထီၣ်ယဲ, ဘုဝံၤတၢ်ဟီလံအဘၣ်ဝဲသ့ၣ်, ဘုဝံၤတၢ်ဟီလံ, လီၤဝံၤတဖုလံ, ကွၢ်ကွၢ်, ဝဲအံၤ ဝဲ ကနိထီၣ်ဝဲ, အလဲၤဃီလၢနတဂၤဒဲဖျၢၣ်နီၤ, ဒီးတဘၣ်နီတခါတထုအံၤ, အီၣ်ဘၣ်ဆၣ်ဘၣ်, နမၤကီနတၢ်ဒ်လီၤအံၤ, လၢစဲးအဖီ, ကွၢ်စၢ်ကွၢ်နဘုန့ၢ်ဂီၤကဲလီၤအံၤ အိၣ်လၢန့ၣ်အံၤ, ဘုအတၢ်န့ၣ်ဒီဒူၣ်နထံၣ်အံၤ, ဝံၤနီၣ်ဝံၤ, ပှၤကစၢ်ခိၣ်ထံဒၢအိၣ်ဒံးနီၤအံၤခဲန့ၣ်, ဘၣ်တဲဘၣ်ကညီ, ဘၣ်တဲ, လဲၤ, ဟီတၢၢ်ဒိဟဲယကွၢ်လီၤလၢဟီဖှံ မ့မ့ၢ်နတၢ်ဖးဒ့တမ့ၢ်ဟီတၢၢ်ဒိမူနီၤဒီး, ဒဲဒီးဖိဆံးဒိယဲအံၤ, လၢ ဟီဖှံ, ဖီထူဝဲယဲ ယဒိးမဲထီၣ်ဂၤလံ, ဂ့ၤပသံၣ်အီၤလီၤဒ်နီၤ, မ့မ့ၢ်ဘျ့ဘျီကၠိ, လၢအံၤဘျ့ဘျီကၠိအံၤ ဒီထူၣ်ဒီးနတထံၣ်အံၤ, ဒဲအီၤလၢန့ၣ် စူၣ်ပီအီၤဝဲဘၣ် ကွၢ်လၢအကၠိဂ့ၤပသံၣ်ခီလၢခါယဲအံၤ, ယဲအံၤ, ကွၢ်လၢအကၠိ, ဘဲရၣ်ကီယဲအံၤ အကၠိဂ့ၤရၣ်ဒီးအံၤ, နဒဲနနီၣ်, ဘဲဒဲနၤ, ပှၤကစၢ်ခိၣ်အတၢ်အိးထီၣ်အီၤနီၤအံၤ, ဘျ့ဘျီကၠိ, ဘျ့ဘျီကၠိ အီၣ်ဘဲလၢအပှၢ်ဘီၣ်နာ်က့အီၣ်ကၠီလၢမ့မ့ၢ်, ဒဲအီၤဒီးအကၠိကျါန့ၣ်, အံၤနချီၣ်ကွၢ်ဒီးတကီၢ်ဆံးတိၢ်ဒီးဘဲ, အဝံၤကွၢ်, ပကူဘုခါပအီၣ်သံသိ, ပကူဘုခါပအီၣ်သံသိဝဲတိၢ်သံသိဝဲန့ၣ်နီၤ. ဒ်န့ၣ်လၢတပျီန့ၣ်ဒၣ်, မ့ၢ်ဂ့ၤဒၣ်န့ၣ်, တၢ်ခါန့ၣ်, ခီၣ်ထံးန့ၣ်, တၢ်ဃိတမုာ်ယဲအံၤထိအဘျဲၣ်အံၤတၢ်ခါအံၤ, အဒ့ပှၢ်ဒ့ဝံၤလီၤတၢ်ခါဒုး, နဒ့ဝဲဝံၤလံက့ၤ, ဒီးလူသးပျၢ်ကၢ်လီၤ အမုၢ်အသးအိၣ်အမုၢ်တအိၣ်ဂၤကၢ်လီၤ, ဝဲ, မၤလီၤနံၤအနံၤက့ၤဟါ, လဲၤလဲၤကျီၢ်က့ၤခါဒုး, အန့ၣ်ဂၤန့ၣ် ယတဲအီၤဒီးဖီဂီၤဖီဘီတပူၤန့ၣ် မ့ၢ်အသးက့ၤဟ့ၣ်ဂီၤနတဂၤလဲၣ်, သးက့ၤဟ့ၣ်စီစီဟီ, နတဲလဲၣ် နတဲ, ဂ့ၤခါဒုးလၢနီၤ နတဲ, ဒီးနကျါဘၣ်လီၤ ဘၣ်ဟဲသဲးအီၤဃုာ်ခဲအံၤန့ၣ် ဝံဂဲၤပသံဂီၤဘုပှီၤပှီၤပှီၤ, ဟါ, ဒီးနဂၤဘၣ်ငါလီၤ, ကွၢ်ကွၢ်ဘုကျါယၤ တဲတဲတီၤစ့ဝဲ, လီၤအလး, ပှၤဆှၢလၢဖီ, နတဲယၤလဲၣ်, ပှၤကျီဝဲဝံၤလံအီၤ ဂ့ၤခါဒုး, လီၤကျီန့ၣ်ဒ့, အိၣ်ဖျီၣ်ကျီန့ၣ်, တဒ့, ခံဒ့, ပှဲၤလံအီၤ, ဒွဲၣ်, ဒွဲၣ်ယူၤလီၤ, ဘျီဝဲက့ၤမၤက့ၤတၢ်လၢဒဲလီၤ, လဲၤဃုအီၣ်တၢ်ဟဲက့ၤလံနီၤ, နဃုဂ့ၤ နမၤဖျီၣ်က့ၤစ့မုၢ်ယဲလီၤ, ခ့ဒိးပှၤဟူမ့ၢ်ကဲလီၤနီၤ, ဂ့ၤခါဒုးယၣ်မဲာ်လံဒီး, ဂ့ၤခါဒုးလၢယၣ်မဲာ်လံဝဲ, ယၣ်မဲာ်လံ, ဂ့ၤခါဒုးန့ၣ် အဆၢမ့ၢ်အခါလဲၣ်ဒၣ်, ဂ့ၤခါဒုးန့ၣ် အဆၢမ့ၢ်အခါလဲၣ်, အခါအဲၣ် အခါအဲၣ်, သးဖီၣ်ကဒီးမၤသူလီၤ, သးဖီၣ်ဒီးဖဲမုၢ်ကိးဝဲဒၣ်ဘၣ်မၤအီၣ်ဘုခွါန့ၣ်နီၤ, ဒုးတိၢ်လဲၤပာ်အံၤတဲ, ထံဖိဒ့, ထံဖိဒ့ဒီး တထံၣ်နချီၣ်နတိၢ်မးထဲထဲလံမ့ၢ်န့ၣ်, ကုၢ်ဘဲဝံၤလံနီၤ, မိၢ်နဲနဖီၣ်တၢ်ကစူၣ်မ့ၢ်နီတဘျီဒံးဧါ, နဖီၣ်နတၢ်ဒ်လဲၣ်န့ၣ်, ဒီးနဆဲးတိၢ်လဲၤကီဘျီန့ၣ်, နဆဲးတိၢ် နဆဲးတိၢ်, လီၤ, အ့ၣ်ဒီးဆဲးတိၢ်ဂီၤလၢတၢ်ကျါလီၤန့ၣ် ဒီးနဖီၣ်လီၤဖဲဃၢတလၢာ်မးန့ၣ်, ဂ့ၤခါဒုးမး နတဖီၣ်ဂ့ၤခါဒုးမးန့ၣ်, အခဲကိာ်ပၢနသးဖီၣ်ဒီးဂ့ၤခါဒုးနၤ, ဝံၤသံဂီၤလီၤယဲယဲဒၣ်ဒုး, ကွၢ်လၢတၢ်တိၢ်တိၢ်အံၤ မ့ၢ်ယဲမ့ၢ်ဘိး, ကွၢ်လၢပှၤညီ, ပာ်လီၤလီၤဘိကိးလၢမံၤ, ဖျဲယဲဖီဘံ, မ့မ့ၢ်ဖီလဲအီၤ ဖီလဲအီၤ, ဖီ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 , လၢန့ၣ်န့ၣ် ပစံးကွၢ်န့ၣ် ကဝဲကနၣ်ယံၤန့ၣ်, မ့မ့ၢ်တဘၣ်ယူၤ, နမ့ၢ်ဒ်သိးလိာ်မးန့ၣ်, ဒ်သိးသိးလီၤ, နီၢ်တၢ်ဧါ, အမ့ၢ်လံနီၤ, ဝံၤဧါ, ဒီးဆွံဒီးကွၢ်မ့ၢ်ဂၤမီဂၤမီမး လၢဖးဒိၣ်ဒိၣ်န့ၣ်, တထံၣ်, ကန့ၣ်, ပၢ်နီၢ်ကွၢ်မ့ၤလၢတမီၢ်ကးကၢဒၢ, အန့ၣ်မ့ၤလီၤ. တမၤပှၤတမၤယၤန့ၣ်, မ့ၤဘိတဂၤတဘိလီၤ. တၢ်တပာ်နီတမံၤဘၣ် ပှၤစဲးအီၤဖီန့ၣ် ဖီကမူၣ်. လၢလၢကါ, မ့ၢ်ယၤဆီထီလဲလဲလီၤ. ခီမ့ၢ်ပှဲၤန့ၣ်ဘၣ်လံ, ခဲကိာ်ယတၢ်ကလၢဘၣ်လံ. နမ့ၢ်မီဒီးတလဲၤတပှီၢ်လိာ်ကသးဒီးနကိာ်ပနီၢ်ကဲးလၢလီၤ, လီၤနီၢ်ကွၢ်. နီၢ်တဒီး, နီၢ်တဒီး, ဟ့, လီၤ, အီၣ်ပှဲၤန့ၣ်ဘၣ်လံသ့နၤ, ယ့, ပတၢ်အီၣ်ပှဲၤန့ၣ်ဘၣ်လံဒူတၢ်ဟီပလိၤဒၣ်, အ့, အီၣ်ပှဲၤန့ၣ်ဘၣ်လံ, ဘၣ်လံ ခဲကိာ်ယဂီၢ်တအိၣ်လၢၤဘၣ် ဘၣ်လံ. ပဟဲသဲးဖီနီၤ, ပဟဲသဲးဖီနီၤတဲ, ပဟဲသဲးဖီယၤဘၣ်ဒုးအီၣ်ထိၣ်ထွံၣ်န့ၣ်ကတၢ်န့ၣ်, ပဘၣ်အီၣ်ဝဲတုၤလၢအလၢာ်လီၤယၤ, မ့ၢ်တလၢာ်ဘၣ်န့ၣ် ပက့ၤဝဲတန့ၢ်ဘၣ်တဲဝဲ, အန့ၣ်ဂၤန့ၣ် အီၣ်ပိာ်ဃံးမးဒီးဆီအခီၣ်ဒ့န့ၣ်, ယတဲအီၣ်ပှဲၤန့ၣ်ဘၣ်လံ, အီၣ်ပှဲၤဘၣ်လံ, ဘဲရၣ်နီၤ, တမ့ၢ်အီၣ်န့ၣ်ဟဲလၢအံၤဒီး